အိၣ်ဆူၣ်လၢ်ကီတဂၢၢ်လီၤ. တၢ်ကုၢ်ကုၢ် channel ကိးဂၤဒဲး ထံၣ်လိာ်သးဒီးယၤ တၢ်ကုၢ်ကုၢ် EP နီတ EP ဒီး EP တ EP န့ၣ် ယကတဲဘၣ်ဃးဒီး ပကညီအတၢ်လီၤဖးအဂ့ၢ်အကျိၤနီတစဲးဖိ တၢ်မ့ၢ်ဟဲကဲထီၣ်သးတမံၤတမံၤလၢ ပကညီအကျါန့ၣ် ပကညီသ့ၣ်တဖၣ်န့ၣ် အါတက့ၢ်လၢကဘၣ်လီၤဖးလီၤ. တၢ်လၢပကညီလီၤဖးန့ၣ် လၢပကညီကမျၢၢ်ဖိအဂီၢ်န့ၣ် တၢ်ကဲဘျုးကဲဖှိၣ်အိၣ်ထီၣ်မနုၤလဲၣ်. ဒီးကဲထီၣ်စ့ၢ်ကီး တၢ်လီၤဆံးတၢ်လီၤစှၤလၢမတၤတဂၤအဂီၢ်လဲၣ်. တၢ်လၢပကညီလီၤဖးန့ၣ် တၢ်ဂ့ၢ်လၢယကတဲပာ်ဖျါထီၣ်အခါအံၤန့ၣ် မ့ၢ်ဝဲဒၣ် ပကညီအတၢ်လီၤဖးအဂ့ၢ်အကျိၤ, တၢ်ဂ့ၢ်န့ၣ်အိၣ်ဝဲဒၣ်ဒ်အံၤ, ဖဲ 1963 သနူသီလၢဟၢထၢၣ်သၣ်မှ့ ကွဲးဒိးအိၣ်ထီၣ်အီၤန့ၣ် ခိၣ်နၢ်အဂၤတတူၢ်လိာ်အတၢ်ဘၣ်ဃိ, အဝဲဒီးအသကိးစှၤဂၤ ဟးထီၣ်ကွံာ်လၢတၢ်အိၣ်ဖှိၣ်အပူၤ ဒီးထုးလီၤဖးကွံာ်အသးဒီး KNU ကရၢမိၢ်ပှၢ်န့ၣ်လီၤ. တၢ်လၢဟၢထၢၣ်သၣ်မှ့ထုးလီၤဖးအသးဒီး KNU ကရၢမိၢ်ပှၢ်န့ၣ် ဟၢထၢၣ်သၣ်မှ့ကလဲၤအိၣ်က့ၤအိၣ်သးဖဲလဲၣ်. ဟၢထၢၣ်သၣ်မှ့ကအိၣ်လၢမံၤလါပှၢ်အကျါ, ကအိၣ်လၢကစၢၢ်ခိၣ်ကလိအကျါ, ကအိၣ်လၢပှၢ်မုၢ်သီထိပူၤ လၢသုတပိာ်ပှၤတပိာ်ဖဲလဲၣ်, ကဟးအိၣ်ဝဲဒၣ်ဒ်န့ၣ်ဧါ. ကက့ၤအိၣ်ကဒါတပူၤဃီ တမံၤဃီတမံၤဃီဒီး KNU ကရၢမိၢ်ပှၢ်ဃီဒီး ခိၣ်နၢ်အဂၤသ့ၣ်မတၤတဖၣ်န့ၣ် တတူၢ်လိာ်အတၢ်ထံၣ်ဘၣ်ဃိ, ဒီးမ့ၢ်ဒ်န့ၣ် ဟၢထၢၣ်သၣ်မှ့ကလဲၤအိၣ်က့ၤအိၣ်သးဖဲလဲၣ်. အဃိန့ၣ် ဒ်သိးလၢဟၢထၢၣ်သၣ်မှ့ အိၣ်ဝဲဒၣ်အလီၢ်အကျဲကအိၣ်သိးန့ၣ် ဟၢထၢၣ်သၣ်မှ့န့ၣ် ကဘၣ်ဃုဝဲဒၣ်အလီၢ်အကျဲလီၤ. အဃိ ဖဲ 1964 အဝဲဒီးအသကိးတဖၣ် က့ၤမၤတၢ်ဃူတၢ်ဖိး ဒီးန့ၢ်ဝ့ပဒိၣ်, ဘၣ်ဆၣ် တၢ်ကဲဘျုးလၢကညီဖိအဂီၢ်တအိၣ်ဖျါထီၣ်နီတမံၤဘၣ်. အမဲာ်ညါကဲထီၣ်ဒၣ် တၢ်လီၤဆံးတၢ်လီၤစှၤလၢကရၢမိၢ်ပှၢ်, ဒီးဒုးအိၣ်ထီၣ်တၢ်ဖှီၣ်တၢ်ယာ်, တၢ်မဲာ်ထံမဲာ်နိ လၢပကညီကမျၢၢ်ဖိတဖၣ်အဂီၢ်တခီန့ၣ်လီၤ. ဒီးဘၣ်မနုၤအဃိလၢ ခိၣ်နၢ်အဂၤတဖၣ်န့ၣ် အဝဲတတူၢ်လိာ်ဝဲဒၣ် ဟၢထၢၣ်သၣ်မှ့အတၢ်ကွဲးဒိးအိၣ်ထီၣ်ဘၣ်န့ၣ်လဲၣ်. မ့ၢ်ဟၢထၢၣ်သၣ်မှ့အကွဲးဒိးအိၣ်ထီၣ်ဝဲဒၣ်ဒ်လဲၣ်, တုၤလၢခိၣ်နၢ်အဂၤတဖၣ်တတူၢ်လိာ်အတၢ်ဘၣ်န့ၣ်, သုသ့ၣ်ညါ, သုမ့ၢ်တသ့ၣ်ညါဘၣ်န့ၣ် ကနၣ်မ့ၢ်ထံ ယကတဲပၠးနသု. တၢ်လၢဟၢထၢၣ်သၣ်မှ့ကွဲးဒိးအိၣ်ထီၣ်ဝဲဒၣ်န့ၣ်, ဟၢထၢၣ်သၣ်မှ့ကွဲးဒိးအိၣ်ထီၣ်ဝဲဒၣ်ဒ်အံၤ, တၢ်လၢပကဲပကညီဖိတဒူၣ်အံၤန့ၣ် ပဂၢၢ်ပူၤဒီးပနီၢ်ကစၢ်တအိၣ်ဘၣ်. တၢ်လၢယကိးဒၣ်ဂၢၢ်ပူၤန့ၣ် အခီပညီန့ၣ် ထံကီၢ်နီၤ, ပထံကီၢ်ဒီးပနီၢ်ကစၢ်တအိၣ်ဘၣ်. ပဂၢၢ်ပူၤဒီးပနီၢ်ကစၢ်တအိၣ်ဘၣ်. တၢ်လၢပအိၣ်အခါအံၤန့ၣ် ပအိၣ်ဝဲဒၣ်လၢပှၤဂၢၢ်ပူၤဒ်န့ၣ်သ့ၣ်ဃိလီၤ. ဒီးတၢ်လၢပအိၣ်လၢပှၤဂၢၢ်ပူၤအံၤန့ၣ် တၢ်ခဲလၢာ်ခဲဆ့အိၣ်လၢပှၤဂၢၢ်ပူၤသ့ၣ်မတၤတဖၣ်န့ၣ် တၢ်ဒိးတၢ်လၣ်တၢ်သူတၢ်သၣ် ဒ့ၣ်ဖိညၣ်ဖိ ထိၣ်ဖိလံၣ်ဖိ တၢ်ခဲလၢာ်ခဲဆ့သ့ၣ်မတၤတဖၣ်န့ၣ် ပကဝံထီၣ်ဒီးကု ပကဝံထီၣ်ဒီးထၢၣ် ဒ်သိးလၢပအီၣ်ဘၣ်သးဒီး ပကလဲၤကံၣ်အီၣ်တၢ်ဒိးတၢ်လၣ်, ပကလဲၤဘ့အီၣ်တၢ်သူတၢ်သၣ်, ပကလဲၤဃုအီၣ်ဒ့ၣ်ဖိညၣ်ဖိ, ဒ်သိးလၢပကအီၣ်ဘၣ်သးန့ၣ် ပကဟးဃုအီၣ်ဃုအီၣ်ပတၢ်ခွဲးတၢ်ယာ် ကအိၣ်တဘၢဘၢန့ၣ်ညါ, တၢ်လၢပအိၣ်လၢပှၤဂၢၢ်ပူၤန့ၣ်, ဒီးပှၤဂၢၢ်ကစၢ်န့ၣ် ကဟ့ၣ်ဒုးပတၢ်ခွဲးတၢ်ယာ်တဘၢဘၢန့ၣ်ညါ. ပှၤဂၢၢ်ကစၢ်န့ၣ် ဝဲတဟ့ၣ်ဒုးပတၢ်ခွဲးတၢ်ယာ်တဘၢဘၢန့ၣ်ညါဘၣ်. အဃိန့ၣ် ဒ်သိးလၢပကအိၣ်ဒီးတၢ်ခွဲးတၢ်ယာ်လၢ ပကအီၣ်ဘၣ်အီဘၣ်အဂီၢ်အသိးန့ၣ် ပကဘၣ်ဖံးသကိးမၤသကိးဒၣ်ဒီး ပှၤဂၢၢ်ကစၢ် ဒီးပကဘၣ်ရ့ဝဲဒၣ်ဒီးပှၤဂၢၢ်ကစၢ်မးလီၤ. ပှၤဂၢၢ်ကစၢ် မ့ၢ်အဲၣ်ဘၣ်ပှၤ မ့ၢ်ကွံဘၣ်ပှၤဒီး ပှၤဂၢၢ်ကစၢ်န့ၣ် ကဟ့ၣ်ဒုးပတၢ်ခွဲးတၢ်ယာ်လၢ ပကဟးဃုအီၣ်ဃုအီၣ်အဂီၢ်, ဒီးလၢပကဟးထီၣ်က့ၤလီၤအဂီၢ်, ဒီးလၢပအိၣ်ဘၣ်သ့ၣ်မတၤတဖၣ်န့ၣ်ဒီး ပကအိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်အဂီၢ် တၢ်လၢဟၢထၢၣ်သၣ်မှံကွဲးဒိးအိၣ်ထီၣ်ဝဲဒၣ်န့ၣ် ကွဲးဒိးအိၣ်ထီၣ်ဝဲဒၣ်ဒ်န့ၣ် ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်န့ၣ်ဒီးဘၣ်မး ဘၣ်မနုၤဃိလၢခိၣ်နၢ်အဂၤတဖၣ်န့ၣ် တတူၢ်လိာ်ဝဲဒၣ်ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဘၣ်လဲၣ်. သုသ့ၣ်ညါစ့ၢ်ကီးအကွၢ်ဒီး သုမ့ၢ်သ့ၣ်ညါန့ၣ် သုဟဲတဲဖျါယၤဒ် ဘၣ်မနုၤအဃိလၢခိၣ်နၢ်အဂၤတဖၣ်န့ၣ် တတူၢ်လိာ်ဝဲဒၣ် ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဘၣ်လဲၣ်. မ့ၢ်လၢယတဂၤတၢ်ထံၣ်ကၠိဒ်သိးလၢဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဝဲဒၣ်န့ၣ်ဒုးဘၣ်မး တၢ်လၢခိၣ်နၢ်အဂၤတဖၣ်လၢတတူၢ်လိာ်ဝဲဒၣ်ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဘၣ်န့ၣ် တၢ်ဂ့ၢ်ကီန့ၣ်အိၣ်ဝဲဒၣ်ဒ်အံၤ, တၢ်လၢပကဲပှၤကညီတဒူၣ်အံၤန့ၣ် ဘၣ်မနုၤအဃိလၢပကဘၣ်ဖီၣ်ထီၣ်ကျိ ဘၣ်မနုၤအဃိလၢပကဘၣ်ဒုးတၢ်လဲၣ်, ဘၣ်မနုၤအဃိလၢပကဘၣ်ခးတၢ်လဲၣ်, ဘၣ်မနုၤအဃိလၢပကဘၣ်ကဲသုးလဲၣ်. ဒီးတၢ်လၢပကဲသံၣ်ကဲသုးအံၤန့ၣ် ပကမၤတၢ်လၢမတၤအဂီၢ်လဲၣ်. တၢ်လၢပကဲသံၣ်ကဲသုးအံၤန့ၣ် ပကမၤအီၣ်တၢ်ပၢၢ်ဆၢသ့ၣ်ဃီလီၤ. မ့တမ့ၢ်ဘၣ် ပကမၤတၢ်လၢတၢ်ပၢၢ်ဆၢအဂီၢ်ဧါ. မ့မ့ၢ်ပမၤတၢ်လၢတၢ်ပၢၢ်ဆၢအဂီၢ်ဒီး ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်န့ၣ် လ့ၤတခံးပတူၢ်လိာ်တသ့ဘၣ်. မ့မ့ၢ်ပကဃုအီၣ်ဃုအီလၢတၢ်ပၢၢ်ဆၢအပူၤ ပမၤအီၣ်တၢ်ပၢၢ်ဆၢန့ၣ်ဒီး ဒ်သိးလၢဟၢထၢၣ်သၣ်မှံကွဲးဒိးအိၣ်ထီၣ်ဝဲဒၣ်န့ၣ်ဒီး ပတူၢ်လိာ်သ့လီၤ. ဘၣ်မနုၤအဃိ တၢ်လၢဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဝဲဒၣ်န့ၣ် ပှၤကအီၣ်ဘၣ်ကအီဘၣ်ဝဲဒၣ်တဂၤအဂီၢ်သ့ၣ်ဃီလီၤ. ဒီးခိၣ်နၢ်အဂၤတဖၣ်မ့ၢ်တူၢ်လိာ်ဝဲဒၣ်ဒ်သိးလၢ ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဝဲဒၣ်န့ၣ် ကညီကမျၢၢ်ဖိသ့ၣ်မတၤတဖၣ်န့ၣ် လၢအသုလိၣ်ဘၣ်ဝဲဒၣ်န့ၣ် အသုကဒိးန့ၢ်ဘၣ်ဝဲဒၣ်ဧါ. ဒီးတၢ်လၢကညီကမျၢၢ်ဖိအလိၣ်ဘၣ်ဝဲဒၣ်န့ၣ် မ့ၢ်မနုၤလဲၣ်. တၢ်လၢကညီဖိလိၣ်ဘၣ်ဝဲဒၣ်န့ၣ် တၢ်ထဲသိးတုၤသိး တၢ်ခွဲးတၢ်ယာ်, တၢ်တမံၤဃီတခါဃီ, တၢ်မုာ်တၢ်ခုၣ်, တၢ်သဘျ့သ့ၣ်မတၤတဖၣ်န့ၣ် ပကညီဖိန့ၣ် လိၣ်ဘၣ်ဝဲဒၣ်ဒ်န့ၣ်, ဒီးတၢ်လၢပမ့ၢ်ဖံးသကိးမၤသကိးတၢ်ဒီးပှၤဂုၤကယၢ်, ပမ့ၢ်လဲၤဃုအီၣ်ဃုအီလၢပှၤဂုၤကယၢ်အိၣ်ဒီး ဒ်သိးလၢပှၤကညီဖိလိၣ်ဘၣ်ဝဲဒၣ်န့ၣ် ပှၤကညီဖိကဒိးန့ၢ်ဘၣ်ဝဲဒၣ် တၢ်ထဲသိးတုၤသိး, တၢ်ခွဲးတၢ်ယာ်, တၢ်မုာ်တၢ်ခုၣ်, တၢ်သဘျ့သ့ၣ်မတၤတဖၣ်န့ၣ် ပှၤကညီဖိကဒိးန့ၢ်ဘၣ်ဝဲဒၣ်. လ့ၤတက့ၤ ပှၤကညီဖိတဒိးန့ၢ်ဘၣ်ဝဲဒၣ်ဘၣ်. မ့ၢ်ဝံၤတၢ်ဒီးတၢ်ခဲလၢာ်ခဲဆ့လၢပှၤကညီဖိဟဲဝံပှၤဟဲကၠီၤပၤန့ၢ်ဝဲဒၣ်လၢ မွန်ကိုရီးယားသ့ၣ်မတၤတဖၣ်န့ၣ် ကလီၤမၢ်ဝံၤဝဲဒၣ်ခဲလၢာ်. အဃိန့ၣ် တၢ်လၢခိၣ်နၢ်အဂၤတဖၣ်လၢအတတူၢ်လိာ်ဝဲဒၣ် ဟၢထၢၣ်သၣ်မှံအတၢ်ကွဲးဒိးအိၣ်ထီၣ်ဘၣ်န့ၣ် တၢ်ဂ့ၢ်ကီန့ၣ်အိၣ်ဝဲဒၣ်ဒ်န့ၣ်. မ့ၢ်ဝံၤတၢ်ဒီးခံထံၣ်တထံၣ်, ဖဲ 1973 KNU ဖံး လီၤဖးဒီး KNU လၢတၢ်ဃုထၢကျဲတဒ်သိးလိာ်သးအဃိ KNU ဖံး ထုးလီၤဖးအသးဒီး KNU ဒီးလဲၤဃုတံၤဃုသကိးဒီးပှၤတရူး communist ဘၣ်ဆၣ်တဒိးန့ၢ်ဘၣ် တၢ်သးမံဘၣ်အဃိ ဘၣ်ဟဲက့ၤပာ်ဖှိၣ်က့ၤအသးဒီး ကညီဒီကလုာ်စၢဖှိၣ်ကရၢ မိၢ်ပှၢ်န့ၣ်လီၤ. ဘၣ်ဆၣ်တချုးဖဲ အဟဲက့ၤဒံးဘၣ်အခါန့ၣ် ကညီဖိလၢထံထၣ်စွ့မ့ၢ်ဂ့ၤ, ဒီးလၢ လၢၢ်ဒိၣ်ကီၢ်ဆၣ်တဖၣ်မ့ၢ်ဂ့ၤ, ဒိးန့ၢ်ဘၣ်တၢ်ဖှီၣ်တၢ်ယာ် တၢ်မဲာ်ထံမဲာ်နိတဒိးကွဲဘၣ်. အမဲာ်ညါ တၢ်လီၤဆံးတၢ်လီၤစှၤ လၢပကရၢမိၢ်ပှၢ်တခီ ဘၣ်ဒိတဒိးကွဲဘၣ်န့ၣ်လီၤ. မ့မ့ၢ်ပှၤလၢ အန့ၢ်ဘၣ်တၢ်ဘျုးတၢ်ဖှိၣ်ဒီး အအိၣ်ဂၢၢ်အိၣ်ခၢၣ်ဘၣ်တခီ မ့ၢ်ဒၣ်ပဒုၣ်ပဒါ ပှၤလၢ အဆၢ မၤအၢမၤလီၤမၢ် ပှၤတခီဧိၤန့ၣ်လီၤ. တၢ်လၢ KNU ဖံး အဝဲလီၤဖးဒီး KNU ကရၢမိၢ်ပှၢ်န့ၣ် လၢမနုၤအဃိလဲၣ်န့ၣ် လၢ မုၢ်ကျိၤဝဲၤကွာ်အဃိ အခီပညီန့ၣ်ဒ် KNU ဖံးန့ၣ် အဝဲမၤတၢ်ပၢၢ်ဆၢ, တၢ်မဲာ်သးအဝဲမၤအီၣ်တၢ်ပၢၢ်ဆၢ, အဝဲတမၤတၢ်လၢတၢ်ပၢၢ်ဆၢအဂီၢ်ဘၣ်. အသုဖီၣ်ကျိဖီၣ်ဖိ အသုကဲသုးန့ၣ်ဒီး အသုမၤအီၣ်တၢ်ပၢၢ်ဆၢသ့ၣ်ဃီလီၤ. အသုမၤအီၣ်တၢ်ပၢၢ်ဆၢအဃိန့ၣ်ဒီး အဝဲထံၣ်ကၠိဝဲဒၣ်လၢ မုၢ်ကျိၤဝဲၤကွာ်အကျဲတဘိန့ၣ်ဒီး ပမ့ၢ်လဲၤမၤဒီး ပကအီၣ်ဘၣ် ပကအီၣ်ဘၣ်ထံဆးဝဲန့ၣ်, တၢ်လၢမုၢ်ကျိၤဝဲၤကွာ်ဒီး နမ့ၢ်မၤဒီး နကအီၣ်ဘၣ် နကအီၣ်ဘၣ်လီၤ. တၢ်မဲာ်သး KNU ဖံးန့ၣ် အဝဲတကွၢ်လီၤကဒါဝဲဒၣ်လၢၤဘၣ်. ပမ့ၢ်မၤမုၢ်ကျိၤဝဲၤကွာ်ဒီး တၢ်လၢပကညီဖိလိၣ်ဘၣ်ဝဲဒၣ်သ့ၣ်မတၤတဖၣ်န့ၣ် ပကညီဖိသ့ၣ်မတၤတဖၣ်န့ၣ် ကဒိးန့ၢ်ဘၣ်ဝဲဒၣ် တၢ်တခါန့ၣ် KNU ဖံးန့ၣ် အဝဲတကွၢ်ထံဝဲဒၣ်လၢၤဘၣ်. အဃိန့ၣ်ဒီး KNU ကရၢမိၢ်ပှၢ်ဟီန့ၣ် အဝဲ အတၢ်ဃုထၢကျဲဒီး KNU ဖံးတၢ်ဃုထၢကျဲန့ၣ် တဒ်သိးလီၤအသးဘၣ်. KNU ကရၢမိၢ်ပှၢ်ဟီန့ၣ် ထံၣ်ကၠိဝဲဒၣ်လၢပမ့ၢ်လဲၤမၤမုၢ်ကျိၤဝဲၤကွာ်ဒီး ပကအီၣ်ဘၣ်ဖဲပနီၢ်ကစၢ်ဂုာ်ဖၢပူၤလီၤဒီး လၢကမျၢၢ်ဖိသ့ၣ်တဖၣ်န့ၣ်မး ကဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ် ကဒိးန့ၢ်ဘၣ်ဝဲဒၣ်တၢ်ထဲသိးတုၤသိး ကအီၣ်ဘၣ်ဝဲဒၣ်ဒ်သိးလၢပအီၣ်ဘၣ်န့ၣ်ဧါ. KNU ကရၢမိၢ်ပှၢ်န့ၣ် ထံၣ်ကၠိဝဲဒၣ်ဒ်န့ၣ်, ပမ့ၢ်မၤဒ်န့ၣ်လၢ ကညီကမျၢၢ်ဖိသ့ၣ်မတၤတဖၣ်န့ၣ် လီၤဒိသံလီၤဘှးသံလၢာ်လီၤ. တဂၤဘၣ်ဒိဘၣ်ထံးလၢာ်လီၤ. ဒီးတၢ်လၢကညီဖိလိၣ်ဘၣ်ဝဲဒၣ်န့ၣ် ကညီဖိဒိးန့ၢ်ဘၣ်ဝဲဒၣ်တသ့ဘၣ်. မ့ၢ်ဝံၤတၢ်ဒီးတၢ်ခဲလၢာ်ခဲဆ့လၢကညီဖိ ဟဲဝံပာ်ဟဲစိာ်ပာ်န့ၢ်ဝဲဒၣ်လၢ မူခိရံယါသ့ၣ်တဖၣ်န့ၣ် ကလီၤမၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး တၢ်လၢ KNU ကရၢမိၢ်ပှၢ်အတတူၢ်လိာ်ဝဲဒၣ် KNU ဖံးအတၢ်ဃုထၢကျဲဘၣ်န့ၣ် တၢ်ဂ့ၢ်ကီန့ၣ် အိၣ်ဝဲဒၣ်ဒ်န့ၣ်လီၤ. တချုးလၢယပတုာ်တၢ်ဂီၤမူဒံးဘၣ်အခါန့ၣ် ယအဲၣ်ဒိးသမံထံဘၣ်သး ပှၤကွၢ်ဒီးတၢ်ဖိသ့ၣ်ကိးဂၤဒဲး ခ့ပှၤသ့ၣ်ခဲလၢာ် တၢ်လၢယပာ်ဖျါထီၣ်သ့ၣ်မတၤတဖၣ်အံၤန့ၣ် မ့ၢ်အကဲဘျုးကဲဖှိၣ်လၢနသုဂီၢ်န့ၣ် အိၣ်မနုၤလဲၣ်. ဒီးမ့ၢ်နသုကဲပှၤဒ်သိးယၤမ့ၢ်ဧါသ့ၣ်ညါ, မ့မ့ၢ်ယၤန့ၣ်ဒီး ယကဲပှၤလၢ ယအဲၣ်ဒိးသ့ၣ်ညါ ယအဲၣ်ဒိးနၢ်ဟူဘၣ်သး ပကညီအတၢ်စံၣ်စိၤတဲစိၤ အတၢ်တဲဆိတဲဒိၣ်ဟဲလီၤတဆီဝံၤတဆီ, ယၤန့ၣ်ယကဲပှၤဒ်န့ၣ်. မ့ၢ်နသုကဲပှၤဒ်သိးယၤဒ်မ့ၢ်ဧါ, မ့ၢ်နသုကဲပှၤလၢ နသုအဲၣ်ဒိးသ့ၣ်ညါဘၣ်သး နသုအဲၣ်ဒိးနၢ်ဟူဘၣ်သး တၢ်လၢဟဲကဲထီၣ်သးအသီဝဲဒဲးအခါအံၤန့ၣ်ခီ, နီၢ်ကီၢ်န့ၣ် တၢ်လၢအဟဲကဲထီၣ်သးအသီခါအံၤန့ၣ် တၢ်လၢအဟဲကဲထီၣ်သးသ့န့ၣ် တၢ်လၢအခီၣ်ထံးန့ၣ်ကဘၣ်အိၣ်, အခီၣ်ထံးမ့ၢ်တအိၣ်ဘၣ်န့ၣ် ကဟဲကဲထီၣ်သးလၢအခိၣ်ကၠီန့ၣ် ဟဲကဲထီၣ်သးသ့ဘၣ်. အဃိန့ၣ် ဒ်သိးလၢပကသ့ၣ်ညါတၢ်လၢအခိၣ်ကၠီသ့ၣ်မတၤတဖၣ်န့ၣ် ကြၢးလၢပကဘၣ်ဟးလူၤဃိကွၢ်ထံကွၢ်ဆးဝဲဒၣ်တၢ်လၢအခီၣ်ထံးန့ၣ် မ့ၢ်အဝဲဟဲကဲထီၣ်သးဒ်လဲၣ်. မ့မ့ၢ်ယၤန့ၣ် တလိၣ်လၢယကကၠိအီၣ်နာ်အီၣ်ဒၣ်န့ၣ် ပှၤတဂၤလၢယကနာ်အီၤန့ၣ် ယလူၤဃုကွၢ်ထံကွၢ်ဆးလၢအတၢ်ဖံးတၢ်မၤလၢအခီၣ်ထံးခီၣ်ဘိဝံၤမး ဒီးယမ့ၢ်နာ်အီၤဒီး ယကနာ်အီၤ. Okay, မ့ၢ်ဒ်န့ၣ် တၢ်လၢယပာ်ဖျါထီၣ်သ့ၣ်မတၤတဖၣ်အံၤန့ၣ် အကဲဘျုးကဲဖှိၣ်လၢနသုဂီၢ်န့ၣ် အိၣ်မနုၤလဲၣ်. မ့ၢ်နသုကနၣ်ဒီး ဘၣ်န့ၣ်နသုနာ်ယၤ, မ့ၢ်အလီၤပလိာ်လိာ်သးဒီး နသုသူၣ်နသုသးယၤ, မ့ၢ်အမ့ၢ်ဝဲဒၣ်ကျဲတဘိဃီဒီး နသုတၢ်ထံၣ်ကၠိန့ၣ်ယၤ, မ့မ့ၢ်ဃီဒီး သးပ့ၤနီၣ်ဆီၣ်ထံဆး ဆီၣ်နီၤလီၤဟ့ၣ်န့ၢ်ပှၤလၢအတထံၣ်ဘၣ်ဝဲဒၣ်ဒံးဘၣ်, ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်, ပှၤလၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ်, ဒ်သိးလၢအသုကသ့ၣ်ညါဘၣ်ဝဲဒၣ် ဒ်သိးလၢအသုကနၢ်ဟူဘၣ်ဝဲဒၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်န့ၣ်ဒီး ဒ်သိးလၢနသုတတပျၢ်ဘၣ်, ယမ့ၢ်ပာ်ဖျါထီၣ်တၢ်ဂီၤမူလၢအသီအသီ, ယမ့ၢ်ဆွံလီၤတၢ်ဂီၤမူလၢအသီအသီန့ၣ် မ့ၢ်ယကပာ်ဖျါထီၣ်တၢ်ဂီၤမူမနုၤလဲၣ်, မ့ၢ်ယကဆွံလီၤတၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ်ဝဲဒၣ်ယတၢ်ဂီၤမူ EP ကိး EP ဒဲးအဂီၢ်အသိးန့ၣ်ဒီး သးပ့ၤနီၣ်ဆီၣ်လူၤပိာ်ထွဲဟ့ၣ်န့ၢ်ဘၣ်လီၤယၤတက့ၢ်.